ပလဲၤ ဒီးပဘါသကိးယွၤ အဝဲမ့ၢ်တၢ်လၢအဂ့ၤ, တၢ်လၢကဒုးဆူၣ်ထီၣ်ပဂံၢ်ပဘါ, မ့မ့ၢ် ဟီၣ်ခိၣ်တဘ့ၣ်အံၤန့ၣ် ပှဲၤဒီးတၢ်ခံးတၢ်နၤ, ဟီၣ်ခိၣ်တဘ့ၣ်အံၤန့ၣ် ပှဲၤဒီးတၢ်ကိၢ်တၢ်ဂီၤ, ကစၢ်ယွၤမး ပမ့ၢ်တရဲၣ်ဒိၣ်အီၤ, ကစၢ်ယွၤမး ပမ့ၢ်တကွဲမုာ်အီၤ, ပမ့ၢ်တဘူၣ်ထီၣ်ဘါထီၣ်ယွၤအဃိန့ၣ် ပကမၤန့ၢ်လဲၤကျဲဒ်လဲၣ်. အဃိန့ၣ်ဒီး ယတၢ်သးခုဖးဒိၣ်တမံၤန့ၣ် မ့ၢ်ဒၣ်တၢ်အိၣ်ဖှိၣ် အိၣ်ဒီးတၢ်လၢအိၣ်သကိးတၢ်အိၣ်ဖှိၣ် ဟံၣ်ဖိဃီဖိဒူၣ်ဖိထၢဖိတဒူၣ်တဒူၣ်ဒ်အလီၢ်ဝဲသးဟးဘၣ်တၢ် အဝဲဂ့ၤဒိၣ်မးလီၤ. ခံခါတခါန့ၣ် ယအဲၣ်ဒိးတဲဒ်အံၤ, ဃ့နမိၢ်တၢ်အိၣ်ဖှိၣ်န့ၣ် ယထံၣ်န့ၢ်တၢ်မ့ၢ်တၢ်တီတခါ ဒီးယလဲၤတၢ်အိၣ်ဖှိၣ်တပူၤဒီးတဖုန့ၣ် ပှၤအိၣ်ဝဲတဂၤခံဂၤထဲန့ၣ်လီၤ. မ့မ့ၢ်တၢ်အိၣ်ဖှိၣ်အီၤ ပှၤအိၣ်ခံဂၤသၢဂၤလွံၢ်ဂၤနၤ, တၢ သရၣ်ကီၢ်လါမူ, ခံ ဖံမဲၢ်လးမူ, မဲၢ်လးမူ, မဲၢ်လးမူ, ဒီးဖံဖး, ဝဲတဲမဟါကန့ၣ် နီၢ်ဝါအဟံၣ်န့ၣ် ပှၤဘါထုးအိၣ်အိၣ် ဘါထုးမုာ်ဒီးဝဲ ပှၤလွံၢ်ဂၤဘါထုးမုာ်ဘၣ်က့ မုၢ်ဆ့ၣ်တၢ်န့ၣ် ဘါထုးပှၤတၢ်ဂ့ၢ်တၢ်ကျိၤပာ်ခဲလၢာ်လီၤ. တအိၣ်တ့ၢ်နီတခါခါ, အဝဲပှၤဘါထုးပှၤတသ့, ပဝဲပှၤဘါထုးပှၤတသ့, ပှၤဘါထုးပှၤတသ့ဒ်လဲၣ်, ပှၤမ့ၢ် မ့ၢ်ယဘါထုးပှၤ ယဲမးယတသ့ၣ်နီၣ်လၢပှၤလၢအတဲတၢ်ခဲန့ၣ် ယတသ့ၣ်နီၣ်ထီၣ်လၢ ယသးပ့ၤနီၣ်, တုၤပလဲၤဆူပှၤဟံၣ်ပှၤဃီပှၤဘါကွဲးတၢ်မးနီၤ, တၢ်ဂ့ၢ်တၢ်ကျိၤလၢဟံၣ်ဖိဃီဖိပာ်ဒီးန့ၣ် ကဘၣ်ဖျါခဲလၢာ်ခဲဆ့, အဝဲန့ၣ်မၤမုာ်ဟံၣ်ဖိဃီဖိသး, ဒီးမၤမုာ်မၤတံၤသးလီၤ. အဃိန့ၣ်ဒီး ပှၤလွံၢ်ဂၤအံၤဒုး ယပာ်ပနီၣ်, ပှၤလွံၢ်ဂၤအံၤပှၤ prayer warrior, ပတၢ်ထုကဖၣ်အသုးမုၢ်သံၣ်ဘိ, prayer warrior လွံၢ်ဂၤ, အဃိန့ၣ် ယစံးဘျုးကစၢ်ယွၤလီၤ. ဒီးတဟါညါယဃုထဲလံာ်စီဆှံအံၤန့ၣ်န့ၣ် ဘၣ်ဃးလၢတၢ်မၤဘူၣ်အဂ့ၢ်, ဘၣ်နာ်က့ဒီးတမ့ၢ်မ့ၢ်အီၤလီၤ, အဂၤလၢပာ်အီၤလီၤ. တၢ်ဂ့ၢ်လၢတဟါညါပကဆိကမိၣ်သးဒီးဟံၣ်ဖိဃီဖိဒီးပှၤကိးဂၤဒဲး ပကဟံးန့ၢ်သးတၢ်ဂံၢ်တၢ်ဘါ, ပလိၣ်ဘၣ်သးတၢ်ဂံၢ်တၢ်ဘါ, တၢ်ဟ့ၣ်ဂံၢ်ဘါလိာ်သကိးပသး, ဖဲပှၤတဂၤဂၤလၢအလီၤဘှံးလီၤတီၤန့ၣ် ပဘၣ်ဟ့ၣ်ဂံၢ်ဘါအီၤ, ဖဲပှၤလၢအလီၤဘှံးလီၤတီၤသးဟးဂီၤလီၤဘှါဆၢ, နလဲၤဟ့ၣ်အီၤတၢ်အီၣ် နလဲၤဟ့ၣ်အီၤထူစ့တသးလီၤ. တခါလၢ ပကလဲၤဟ့ၣ်ဘါအီၤ, လၢကမၤမုာ်အသး, လၢကမၤခုၣ်အသး, ကမၤခုၣ်လီၤက့ၤ ကမၤဟါမၢ်ကွံာ် တၢ်လၢအမၤသးတဖၣ်လၢအဂီၢ် တၢ်ဟ့ၣ်ဂံၢ်ဘါအလိၤ, အဃိန့ၣ်ပဘၣ်ဟ့ၣ်ဂံၢ်ဘါလိာ်ပသး. အဃိန့ၣ် တဟါညါအံၤ တၢ်ဂ့ၢ် ဒ်န့ၣ်တၢ်အသိးန့ၣ် နန့ၢ်ဘၣ်က့ၤလီၤ. ဒ်န့ၣ်တၢ်အသိးန့ၣ် နန့ၢ်ဘၣ်က့ၤလီၤ. နမ့ၢ်တဟ့ၣ်အီၤန့ၣ် နကန့ၢ်ဧါ. ဒ်န့ၣ်တၢ်အသိးန့ၣ် နကန့ၢ်ဘၣ်က့ၤလီၤ. တၢ်ကတိၤဝဲ give and take, အပေးအယူ, ဟ့ၣ်တၢ်ဟံးန့ၢ် အဝဲတၢ်အိၣ်သး ခီမ့ၢ်န့ၣ် တၢ်အဘူးအလဲ, ခီဖျိလၢပဟ့ၣ်တၢ်အဃိန့ၣ် တၢ်အဘူးအလဲ, ဒ်နမၤအသိးန့ၣ် နဒိးန့ၢ်ဘၣ်စ့ၢ်ကီးန့ၣ်လီၤ. ဒ်နမၤတၢ်အသိးန့ၣ် နဒိးန့ၢ်ဘၣ်စ့ၢ်ကီးန့ၣ်လီၤ. အဃိန့ၣ် ပကဆိကမိၣ်လၢတဟါညါအံၤ တၢ်ဂ့ၢ်ဖုဖုလီၤ. တၢ, ဟ့ၣ်ထီၣ်နတၢ်မၤလၤကပီၤကစၢ်ယွၤတက့ၢ်, ဒီးနကဒိးန့ၢ်ဘၣ်က့ၤ ယွၤအတၢ်မၤလၤကပီၤက့ၤနၤလီၤ. ဟ့ၣ်ထီၣ်နတၢ်မၤလၤကပီၤကစၢ်ယွၤတက့ၢ်, ဒီးနကဒိးန့ၢ်ဘၣ်က့ၤ ယွၤအတၢ်မၤလၤကပီၤက့ၤနၤလီၤ. ကစၢ်ယွၤပာ်လီၤပှၤ, တ့လီၤပာ်လီၤဟီၣ်ခိၣ်အီၤ, ဒီးပမ့ၢ်ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိတဖၣ် ပကဘၣ်ဟ့ၣ်ထီၣ်ပတၢ်မၤလၤကပီၤဆူကစၢ်ယွၤ, ပတၢ်ဟ့ၣ်မၤလၤကပီၤဆူကစၢ် မ့ၢ်မတၤမနုၤလဲၣ်. မ့ၢ်ဒၣ် ပတၢ်ဘူၣ်ထီၣ်ဘါထီၣ်အီၤ, တၢ်အိၣ်ဖှိၣ်အတၢ်ဖံးတၢ်မၤ, တၢ်မၤဂ့ၤတၢ်, တၢ်မၤစၢၤတၢ်, ခီဖျိလၢပတၢ်မၤဒ်န့ၣ်အဃိန့ၣ်, လံာ်စီဆှံတဲဝဲ 1 ၡမူၤအ့လး 2:30 န့ၣ်, ပှၤလၢအမၤလၤကပီၤယွၤန့ၣ် ယကမၤလၤကပီၤလီၤ. ပှၤတနီၤလဲၤအဆၢကတီၢ်လၢတၢ်ဘါယွၤကၠိ, တနီၤလဲၤအဆၢကတီၢ်လၢတၢ်ဘူၣ်တၢ်ဘါယွၤ, တနီၤလဲၤအဆၢကတီၢ်လၢတၢ်ထုကဖၣ်လၢပှၤဂၤမၤတၢ်ဂၤတသ့, ဘါထုကဖၣ်န့ၣ်ပှၤလၢအလိၣ်ဘၣ်တၢ်မၤစၢၤ, ဟံၣ်ဖိဃီဖိလၢအခိၣ်ဘၣ်ကီဘၣ်ခဲတဖၣ်ဘါထုကဖၣ်, ဟံၣ်ဖိဃီဖိလၢအလီၤဘှံးတဖၣ်ဘါထုကဖၣ်, ကဒီးဒ်ခဲအံၤအသိး, အဝဲမ့ၢ်ပတၢ်မၤလၤကပီၤကစၢ်ယွၤ, တၢ်မၤလၤ, ပဟဲဘါထုကဖၣ်သကိး, ဟံၣ်ဖိတၢ်လိၣ် တၢ်အိၣ်ဖှိၣ်တၢ်လိၣ်ဘါထုကဖၣ်, ပှၤလၢအမၤလၤကပီၤန့ၣ် ယကမၤလၤကပီၤလီၤ. အဃိန့ၣ်ဒီး ဒီးပကမၤန့ၢ်မနုၤလဲၣ်, ဒီးနကဒိးန့ၢ်ဘၣ်က့ၤ ယွၤအတၢ်မၤလၤကပီၤက့ၤနၤလီၤ. တၢ်ဒိဖိ, ယကတဲလံနီၢ်ကစၢ်လီၤ. ယဲယမၤတၢ်ဂၤတသ့, ယဲယတသိးနီၣ်အတီၤတဆံဘၣ်. ခဲပဖိပလံၤခဲန့ၣ် ပလံၤမုၣ်လံၤခွါန့ၣ် မၤလိတၢ်, ကတီၢ်ခဲဆ့ညါကီးအါထံလီၤ, တဆံ, သနာ်က့တၢ်လၢယမၤသ့န့ၣ် တၢ်လၢယထံၣ်လၢယကြၢးမၤန့ၣ်ယမၤ, နထံၣ်တၢ်ဂ့ၤ နမ့ၢ်တမၤတၢ်ဒဲးဘး, နထံၣ်တၢ်အၢ နမ့ၢ်မၤတၢ်ဒဲးဘး တပူၤနီတခါခါ, နမ့ၢ်ထံၣ်တၢ်ဂ့ၤ နမ့ၢ်တမၤတၢ်ဒဲးဘး, တၢ်အၢ နမ့ၢ်ထံၣ် နမ့ၢ်မၤဃီန့ၣ် တၢ်ဒဲးဘးတပူၤနီတခါ. ဒီးယဲခီန့ၣ်န့ၣ် ယဲယမၤသ့ဒၣ် ဟးမၤတၢ်ဆ့န့ၣ် ကစဲးဖိဆ့န့ၣ် တစဲးဖိလၢညါခီန့ၣ် ယမ့ၢ်တၢ်ပဝဲကၠိန့ၣ် ယဒိးစဲးသ့ၣ်အိၣ် ဝးဒိးဘျံးလၢန့ၣ် ခဲယိာ်တန့ၢ်လီၤ. ယဘၣ်တဲပှၤ တဲပကတဲဒၣ်အဖုလီၤ. တၢ်မၤလၤကပီၤယၤ ဒီးခီဖျိလၢအဃိန့ၣ်ဃိန့ၣ် ကစၢ်ယွၤမၤလၤကပီၤယၤ ပကလံၤစိးတဲသ့ဘၣ် ယမ့ၢ်တဲန့ၣ် သုကကမၢကမၣ်, ယမ့ၢ်ဒၣ်ဝးလိဖိလီၤ. ဘၣ်နာ်က့ဒီးကစၢ်ယွၤသူယၤ ပှၤလၢကြဲးဟဲလၢကီၢ်အမဲရကၤ ပှၤကြဲးဟဲအါက့လီၤ. ခွဲးတန့ၢ် ဖျိခီလ့ကၠိသရၣ်ဖးဒိၣ်မူန့ၣ် ဘၣ်နာ်ဟဲတမ့ၢ် ယဲယဟဲန့ၣ် ဒီးပှၤလၢဟဲန့ၣ်ယဲန့ၣ် ဒ်အဂ့ၢ်အကျိၤအသိး ယဲယဟဲန့ၣ် တမ့ၢ်ပှၤ တမ့ၢ်ယဃဲ ပှၤကွဲးယၤခဲလၢာ် ခဲကီၢ်အမဲရကၤယဟဲကွဲးလီၤခူဘျီဘျီန့ၣ် ကစၢ်ယွၤဆိၣ်ဂ့ၤယၤ ယတဃ့ဟဲဘၣ် ဘၣ်နာ်ပှၤကွဲးယၤဝံၤယဟဲတုၤ ဒီးယလဲၤတုၤဆဲလဲၣ်န့ၣ် Malaysia သၢဘျီ ကီၢ်ကၠီၣ်တဲၣ်သၢဘျီ ဝံၤဒီး ကီၢ် Singapore 11 ဘျီ ကီၢ် Australia 10 ဘျီ ဒီးခဲ ကီၢ်အမဲရကၤဃုဘျီ အဝဲန့ၣ်မ့ၢ်ဒၣ်တၢ်မၤလၤကပီၤယွၤလီၤ. အဃိန့ၣ် လံာ်စီဆှံတဲသ့ဘၣ် ပှၤလၢအမၤလၤကပီၤယွၤန့ၣ် ယကမၤလၤကပီၤလီၤ. ဒီးယဲတၢ်အတိာ်တၢ်န့ၣ် အိၣ်မူကဲဘျုး မၤဂ့ၤတၢ် မၤတၢ်ဂ့ၤ မၤစၢၤတၢ် လီၤဘှံး သးဟးဝဲတဂ့ၤ. အဃိန့ၣ်ဒီး ဟံးထီၣ်နတၢ်မၤလၤကပီၤကစၢ်ယွၤတက့ၢ်, ဒီးနကဒိးန့ၢ်ဘၣ်က့ၤ ယွၤအတၢ်မၤလၤကပီၤက့ၤနၤလီၤ. ဒ်န့ၣ်ဒၣ်အသိးန့ၣ် သးက့ၤနၤ ဒီးဒ်န့ၣ်အသိး ဟံးထီၣ်ပှၤလၢနတၢ်မၤဂ့ၤတက့ၢ်, ဒီးနဒိးန့ၢ်ဘၣ်က့ၤ တၢ်မၤဂ့ၤနၤလီၤ. ဟံးထီၣ်ပှၤလၢနတၢ်မၤဂ့ၤတက့ၢ်, ဒီးနကဒိးန့ၢ်ဘၣ်က့ၤ တၢ်မၤဂ့ၤနၤလီၤ. ယဲယမံပှၤ တဝဲလၢမး အဝဲ ဟံးထီၣ်အတၢ်မၤဂ့ၤဒ်လဲၣ်န့ၣ် အဝဲကွၢ်တၢ်အိၣ်ဖှိၣ် ဒ်လီၤ. ဟးထီၣ် အဝဲသိၣ်လိပှၤ တၢ်လူတၢ်အိၣ်ဖှိၣ်သရၣ်န့ၣ်မး မ့ၢ်ဟးလၢသဝီညါန့ၣ် ထွံၣ်တဘၣ်မိၢ် တဲပှၤ ရၢနၤ ဖိပှဲၤမံပှၤတဂၤ အတဲပှၤဒ်န့ၣ်ဘၣ်န့ၣ် ပှၤမၤယွၤတၢ်ဖံးတၢ်တဲပှၤ ဒီးသိၣ်လိသီလိပှၤ တၢ်အိၣ်ဖှိၣ်သရၣ်န့ၣ် မ့ၢ်ဟးလၢသဝီညါန့ၣ် ထွံၣ်တဘၣ်မိၢ် ဟါ မ့ၢ်ဒ်လဲၣ် လဲၤထံၣ်မးယဆိကမိၣ် တၢ်အိၣ်ဖှိၣ်သရၣ်လၢလဲၤထီၣ်လဲၤလီၤလၢအပျဲၢ်အဟံၣ်န့ၣ်မး ထွံၣ်တမးတမိၢ်လၢထွံၣ်သ့ၣ်ညါအိၣ် တရံးဒၣ်တယၤအမဲာ်လီၤ ဟါ အီဒ်န့ၣ်ခီဧါ ဒီး တၢ်အိၣ်ဖှိၣ်သရၣ်ဝဲန့ၣ် ဘၣ်တၢ်အဲၣ်လၢတၢ်အိၣ်ဖှိၣ်ဖိ တၢ်အိၣ်ဖှိၣ်ဖိ အဲၣ်အသရၣ် အသရၣ်စ့ၢ်ကီးအဲၣ်တၢ်အိၣ်ဖှိၣ်လၢတူၢ် အီဒ်န့ၣ်ခီ အဃိန့ၣ်ဒီး ဟံးထီၣ်ပှၤလၢနတၢ်မၤဂ့ၤတက့ၢ် ဒီးနဒိးက့ၤမးလီၤ. ဟံၣ်ဖိဃီဖိအတၢ်လီၤဘှံးလီၤတီၤ လဲၤဘါသကိးညါ ဂီၤခီဆၢအဝဲလဲၤဆူ တၢ်အိၣ်ဖှိၣ်ယဲၢ်ဆံ လဲၤမူစ့ဝါ ပဝဲပမ့ၢ်လီၤလဲၤ လၢအိၣ်သကိးလဲၤအိၣ်ကလဲၤအိၣ်သကိးဘါထုကဖၣ်ဝံၤဟဲက့ၤ ပဝဲပတပၢၢ်လီၤဒုး ဒီးအဝဲန့ၣ် ပှၤတမှံၤမ့ၢ်တလိၣ်ဝဲ ဒီးအဝဲ ဒီးပှၤမ့ၢ်တအိၣ်န့ၣ် လဲၤစိာ်န့ၣ်အကူကၤလၢဆံ ဃုမ့ၢ်လဲၤစိာ်ဝဲ လၢတၢ်အိၣ်ဖှိၣ်ပှၤ အဝဲတဲပၠးပှၤ ဘၣ်ဆၣ် ဖဲပှၤကညီဒီးပယီၤဒိလီၤသးအခါန့ၣ် ပှၤဃ့ၢ်ကွၢ်ဒၣ် အဝဲတၢ်မနုၤမးချီတမံၤနီတဘၣ် ချီနီတဘၣ် တပၢၢ်န့ၣ်ဝံၤတၢ်အီၣ်တၢ်အီ တၢ်မနုၤမး ဘၣ်ဆၣ် အပျဲၢ်အဘီၣ်လၢအဃ့ၢ်ယဲန့ၣ်လီၤ အိၣ်ဒီးအလ့ၣ်နွါန့ၣ် ဒီးဘၣ်ကီ ပာ်ဃုာ်ဒီးတၢ်အီၣ်တၢ်အီ တၢ်ကူတၢ်ကၤ တၢ်တပၢၢ်ဖှဲးမး ဟးလဲၤနွါဟ့ၣ်တဘ့ၣ် လဲၤနွါဟ့ၣ်တဘ့ၣ် အမလ့အါန့ၢ်ဒံးလံာ်ညါခီဒံး အဝဲဝံသးတဲပၠး အ ပမံပှၤဒီးမၤတၢ်သးခုကစီၣ်ဒ်အံၤဧိၤ အဃိန့ၣ်လီၤ လံာ်စီဆှံအတၢ်မ့ၢ်တၢ်တီ ဟံးထီၣ်ပှၤလၢနတၢ်မၤဂ့ၤတက့ၢ် ဒီးနကဒိးဘၣ်က့ၤတၢ်မၤဂ့ၤလီၤ. အဝဲသးအိၣ်ပှၤ ဒီးပှၤသးအိၣ်ဘၣ်က့ၤအီၤလီၤ. အဃိန့ၣ်ဒီး ပကထံၣ်ဘၣ်ဖဲ ကလၤတံ 6 ဆၢဖိ 9 န့ၣ် တဲဝဲဒ်လဲၣ်န့ၣ် တဲဝဲဒ်လဲၣ်န့ၣ် ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤမုၢ်လၢ်ဘၣ်ဒီး ပကကူးတၢ်န့ၣ်လီၤ. ပမၤတၢ်ဂ့ၤန့ၣ် ပသုတလီၤဘှံးတဂ့ၤ. ပတၢ်အိၣ်မူကစၢ်ယွၤပာ်ပှၤ, ပာ်မူပှၤ, ပဆၢထၢၣ်တအါမးန့ၣ် အနံၣ် 70 80 တၢ်န့ၣ်ဝံၤလံ, 190 လီၤန့ၣ်ဝံၤလီၤ. လၢတၢ်ဆိၣ်ဂ့ၤအဃိန့ၣ် အနံၣ် 100, ပမ့ၢ်တၢ်ထံၣ်ဘၣ်သးက့ဒီး တၢ်ဆၢလၢပန့ၢ်ဘၣ်အံၤန့ၣ် လၢပတၢ်ဟ့ၣ်ထီၣ်တၢ်မၤဂ့ၤအဃိန့ၣ် ပကဒိးန့ၢ်ဘၣ်က့ၤတၢ်မၤဂ့ၤန့ၣ်လီၤ. သၢဘီတဘီ, ဟ့ၣ်ထီၣ်နတၢ်သးကညီၤလၢ ဟ့ၣ်ထီၣ်နတၢ်သးကညီၤတၢ် နကဒိးန့ၢ်ဘၣ်က့ၤလီၤ. ပကဘၣ်ဟ့ၣ်ထီၣ်တၢ်သးကညီၤ, တၢ်သးကညီၤန့ၣ် အိၣ်လၢမတၤလဲၣ်. တၢ်သးကညီၤအိၣ်လၢပှၤကညီဖိ, ပှၤကညီန့ၣ် သးကညီၤတၢ်သ့ဧါလီၤ. ပဝဲပှၤကလုာ်ပှၤကညီ ပှၤဂၤဒိၣ်တဲာ်တဲာ် သးကညီၤတၢ်, ပှၤမၤအၢထဲလဲၣ်ထဲလဲၣ်န့ၣ် အမလ့မ့ၢ်ဘၣ်ကီဘၣ်ခဲလီၤ. ဟ့ၣ်အမိၢ် ဖါတံၢ် အမိၢ် ဒ်လဲၣ်ဒ်လဲၣ် နသးလီၤတအိၣ်ဘၣ်ဒီးဒိး, မ့ၢ်ပှၤဂၤန့ၣ်ကဒီးဧါ, လၢတၢ်ကီတၢ်ခဲမုၢ်, ဒီးပထံၣ်ဘၣ်ပပှၤကလုာ်မ့ၢ်မၤန့ၢ်ဒုၣ်ဒါယဲန့ၣ် ဒီးဒီးဝဲအိၣ်သုးလိဘၣ်ဒီးစံးဆၢစံးဝဲ တအဲၣ်ဒိးစံးလၢၤဘၣ်စံးဝဲ, တၢ်သးကညီၤ, အဃိန့ၣ်ဒီး တၢ်သးကညီၤတမံၤန့ၣ် အလီၢ်အိၣ်လၢတၢ်အိၣ်မူပူၤလီၤ. လၢတၢ်အိၣ်မူပူၤန့ၣ် ပမ့ၢ်ဒီးတၢ်သးကညီၤ တၢ်မၤစၢၤမၤဂ့ၤတဖၣ်ကန့ၣ် ပကန့ၢ်ဘၣ်က့ၤတၢ်ဆိၣ်ဂ့ၤလီၤ. မးသဲ 5 အဆၢဖိ 7 န့ၣ် တဲဝဲဒၣ်, ပှၤလၢအသးကညီၤတဖၣ်န့ၣ် ကဘၣ်ဆိၣ်ဂ့ၤလီၤ. အဝဲသ့ၣ်တဖၣ်န့ၣ် ကန့ၢ်ဘၣ်တၢ်သးကညီၤအီၤလီၤ. ပှၤလၢအသးကညီၤတၢ်န့ၣ် ကဘၣ်တၢ်သးကညီၤက့ၤအီၤ. နသးအုးပှၤ ပှၤသးအုးက့ၤနၤန့ၣ်လီၤ. နမ့ၢ်ဃၣ်ပှၤ ပှၤကဃၣ်က့ၤနၤ, နမ့ၢ်မၤဆူးမၤဆါက့ၤပှၤ ပှၤကမၤဆူးမၤဆါနၤ. အဃိန့ၣ်န့ၣ် တနံၤညါပတၢ်ဂ့ၢ်န့ၣ် ဒ်နဟ့ၣ်တၢ်အသိးန့ၣ် နကန့ၢ်ဘၣ်က့ၤအီၤ. အဃိန့ၣ်ဒီး အဝဲမ့ၢ်တၢ်ဂ့ၢ်လၢပကဟံးန့ၢ်မၤလိသကိးအဂီၢ်န့ၣ်လီၤ. လွံၢ်ဘီတဘီန့ၣ် ဟ့ၣ်ထီၣ်နတၢ်ပျၢ်ပှၤတၢ်ကမၣ်, နကန့ၢ်ဘၣ်တၢ်ပျၢ်က့ၤနၤလီၤ. နမ့ၢ်ပျၢ်နဒီပုၢ်ဝဲၢ်အလီၤကမၣ်တၢ်ဒီး နပၢ်အိၣ်လၢမူခိၣ်ကပျၢ်စ့ၢ်ကီးနၤန့ၣ်လီၤ. ပမ့ၢ်ပျၢ် ပဝဲတဂီၤတဂၤအတၢ်ကမၣ်န့ၣ် ပပၢ်လၢမူခိၣ်ကပျၢ်စ့ၢ်ကီးပှၤလီၤ. အဝဲလၢညါခီယဟဲဖဲ ဖဲန့ၣ်တနံၤန့ၣ်ယတဲ ယသူၣ်တမုာ်သးတမုာ်ဒီး ယပာ်သူၣ်ပာ်သးလၢယဒီပုၢ်ဝဲၢ်တဖၣ်အဖီခိၣ်န့ၣ် အိၣ်လီၤ. ဒ်ပှၤဖီခိၣ်န့ၣ် ပှၤဖံးစၢဃာ်အတၢ်ကမၣ် ဘၣ်ဆၣ်တၢ်ဆံးဆံးဖိလီၤ. ဟါမၢ်အံၤပအိၣ်လၢ ဘၣ်ဆၣ်က့ဒီး ယတသးပ့ၤနီၣ် ပှၤကလုာ်တဂၤန့ၣ် အဝဲဆီ မၤသကိးတၢ်ဒီးယၤ ဖဲန့ၣ်တၢ်ယမၤပဒိၣ်တၢ်မၤ ဆီန့ၣ် အဝဲတၢ်ဂ့ၢ်တခါအဃိန့ၣ် ယတတဲဘၣ်အီၤ အဝဲအတၢ်ဂ့ၢ်န့ၣ် အဒိၣ်မနုၤညါ လၢအတၢ်ဂ့ၢ်တခါဘၣ်ဃးလၢ တၢ်ဖံးတၢ်မၤ ပဒိၣ်ပှၤတၢ်ဖံးတၢ်မၤ အဒိၣ်န့ၢ်အီၤဒ် ယမ့ၢ်တတဲဃီန့ၣ်လၢ တၢ်ဂ့ၢ် ဖးဒိၣ် ကကဲထီၣ်တၢ်ကီတၢ်ခဲဖးဒိၣ်လၢ တၢ်မၤလီၢ်အဂီၢ်လီၤ. ယတတဲဘၣ်အီၤဒီး အဝဲသးဖျါထီၣ် ပှၤဟဲလၢပှၤမဲာ်ညါဒီး ဆိတမုာ်ညါ ဆိယၤစံးဘီသဲဝဲ တၢ်တခါယဖျိလံာ်စီဆှံဆိယၤဟ့ ယကမၢကမၣ် ဟးယပာ်ယမဲာ်သးတသ့ ဒီးယကွၢ်တရံးလၢယလီၢ်ခံအီၤန့ၣ် ယထံၣ်ပယီၤယဲ ယထဲပယီၤပှၤကညီအိၣ်ဆံးအါ ပယီၤယဲန့ၣ် အိၣ်လၢလီၢ်ခံ မၤ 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 တဲစ့ တဲယ့ ဆိယ့ ခီမ့ၢ်တၢ်န့ၣ် ပှၤတၢ်ဆိၣ်ဂၤတခါန့ၣ် ဆိၣ်ဂၤ ယကနၣ်မးတမုာ်လၢၤ ယတဲ ဆရာ ယစံၣ်န့ၢ်အီၤတစဲး အဝဲန့ၣ် လၢယထီဘိတစဲး တၢ်မၤလီၤပဘၣ်ပာ်ကၢၣ် အဲ့လိုမဆဲနဲ့ ဆရာ ကြားနာအောင်နော် ဆဲတော့ဖြစ်တယ် ထဆဲ ထဆိၣ် နကဆိၣ်ယၤရဲ ဆဲသးမး ဟဲ မင်းလည်း အဝဲဘၣ်ဒိၣ်ယတမၤလိ မင်းလည်း ကြားနာအောင် ငါလည်း ကြားနာအောင် ဖဲခီစံတနံၤ ပဆိၣ်တနၤလီၤ ပဆိၣ်တနၤ ယဆိၣ်န့ၣ် အဘီဒ်လဲၣ်တဲဘၣ် ဆိၣ်ဝဲတချုးလီၤ ယဆိၣ်တနၤန့ၣ် ယနၤ လၢယပာ်သူၣ်ပာ်သးန့ၣ် နီၢ်နီၢ်ကွၢ်စဲးဖျိနဆံ ဟဲဖးလီၤနကိာ်ပူၤ ဒီးနအီၣ်ယန့ၣ်အံၤ အဆိၣ်ဒီးအမ့ၢ်မ့ၢ် ဆိၣ်တနၤ ဆိၣ်လဲၤဆိၣ် ယကွၢ်သရၣ်ယလီၤဆၢ ပှၤယဒဲဆူ ဒဲဆူ ဒဲတနၤဆူ ပှၤယဒဲ မၤတဖျါဝဲလီၤ ပှၤဖးဒိၣ် ဒီးအဝဲသးအသးဖျိး ယဲသးယသးဖျိး ယဲတဝံၤတၢ်ဝံၤသးဖျိး ယသးဖျိး ဒီးထဲန့ၣ်ဒီး ဝံၤဒီးထဲန့ၣ်ဒီး ယသ့ၣ်ညါလၢယတၢ်ကမၣ် တၢ်န့ၣ်ပအိၣ်ဒီးတၢ်န့ၣ် ဒီးယကွၢ်လီၤလံာ်တဘ့ၣ်အသိး ဌာနခွဲမှူး တလၢတလၢ တၢ်န့ၣ် အလၢမၤယၤစဲးကွဲးပြုပါ ဒီကနေ့အစ ယကွၢ်လီၤ တၢ်ယကျဲဟးထီၣ် ပှၤအခိၣ်ဒီးကွၢ်လီၤ ဟး ခွံသၢ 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 အဲ့ဒီ စော်အဲ့ဒီ ခွံသၢ ဟး ဘာဖြစ်လဲ ကျွန်တော် ရုံးထုတ်လို့ မူတၢ်လဲ ဒ်သိးရူတၢ်မ့ၢ်တၢ်ဒီး ရူတၢ်ဖံးတၢ်န့ၣ် လၢရူညါပတဘၣ်ဆိၣ်ထူတၢ်တဘၣ်လီၤစၢခဲအံၤမၤထီၣ်မး ယဃ့အထီၣ် မထွက်နဲ့ မတဘၣ်ထွက်လို့ ဟိကီၢ်ထွက်ခဲမယ် တၢ်ကမ့ၢ်ထွက်လာပါနဲ့ ပှၤဝဲန့ၣ်ဘၣ် ယကွၢ်ဃဲဃဲယအဲၣ်ဒိးထုးလီၤတၢ်မၤအဂ့ၢ်တဖျါအိၣ် ဖဲဘၣ်အံးလိာ်သးလၢ ပှၤမၤတၢ်ဖိန့ၣ် ဒ်လဲၣ်ဘၣ် ဒီးတဲန့ၣ်ဒီး နအဲၣ်ဒိးလၢအတပၢမ့ၢ်သ့ၣ်တဖၣ် နအဲၣ်ဒိးလၢဟးထီၣ် ဒီးယတဲဆၢက့ၤ စးအလီၢ်ဒီး တမ့ၢ်ဒ်န့ၣ်ဘၣ်န့ၣ် ဝံသးစူၤဘၣ် ယတအဲၣ်ဒိးလၢအတပၢမ့ၢ်သ့ၣ်တဖၣ်ဘၣ်န့ၣ် ယတအဲၣ်ဒိးလၢဟးထီၣ်တၢ်မၤဘၣ်န့ၣ် ဘၣ်ဆၣ်ကဟဲတုၤလၢအမဲရကၤအံၤ ဟဲတုၤဝဲအိၣ်နံၣ် 20 ဘျဲၣ်အံၤ ကဒီးပှၤဖးဒိၣ်အံၤ ယတဲမး ဒီးထဲန့ၣ်ဒီး ယဲယဲထီၣ်လီၤ အိၣ်တရံးဝဲပှၤလီၤ ကျ့ကျ့န့ၣ် ပှၤလဲၤကိး မ့ၢ်ဆီတၢ် မ့ၢ်ပကတခါမ့ၢ်ပှၤတဲဝဲတၢ်မ့ၢ် ပှၤအခိၣ်ဖးဒိၣ်ဆံးန့ၣ် တဲဝဲဒ်ဒီး ခဲကဒီးအမဲာ်သးနီၤ အူၣ်လီၤသပှီၤဒီးညၣ်အိၣ်ထံဒီးမး နကွၢ် နမဲာ်သးကဆဲးဒီးအဝဲမဲာ်သးတဆဲး ဟး လီၤဘှါန့ၣ်အဝဲမဲာ် ဒီး ထဲန့ၣ်ဒီးယဲယဆိၣ်ဂ့ၤယသးတမံၤမး ယသးဖျိးယသးတမုာ် ယဆဲးကအတၢ်ကမၣ် ယဆဲးက ယစဲဃာ်အတၢ်, လၢယစဲဃာ်အတၢ်ကမၣ် ယကွဲးန့ၣ် ယနွံနံၣ်ညါ လၢတၢ်ပၢၢ်ဆၢဘၣ် လၢယစဲဃာ်အတၢ်ကမၣ် ယနွံနံၣ်မး, တမုာ်မုာ်နၤအိၣ်, ဟးလၢတမုာ်, ဆ့ၣ်နီၤလၢတမုာ်, မံလၢဆိကမိၣ်တၢ်ဝဲန့ၣ် အီၣ်လၢဆိကမိၣ်တၢ်သးတမုာ်, မၤသးတၢ်ဃၢဘၣ်အိၣ်လၢယချၢလိၤ, ဃၢဘၣ်ယၤဝဲ ကဲ, နကဒိးပာ်စုလီၤ, 1996 န့ၣ် နကဒိးပာ်စုလီၤ, နသးစဲဃာ်ပှၤတၢ်ကမၣ်ဒံးဧါ, ယသးတပၢၢ်ပှၤ, ထဲန့ၣ်ယဘၣ်ဃုဘၣ် ကစၢ်ယွၤဧၢ, ယသးစူၤဘၣ်ယၤတက့ၢ်, ယစူၤဘၣ်အီၤဒီး ယသးစဲဘၣ်အတၢ်အိၣ်နွံနံၣ်အံၤ, အဃိန့ၣ် အဝဲဒၣ်ခဲအံၤတအိၣ်လၢကီၢ်ပယီၤလၢၤဘၣ်, အဝဲလဲၤတၢ်အံၤအဃိန့ၣ်, ဒီးယအိၣ်ပျၢ်လံဒီး အဝဲသ့ၣ်ညါတသ့ၣ်ညါတဘၣ် ယပျၢ်ဝံၤ, ဖဲယပျၢ်န့ၣ်ပျံၤ, ယပျၢ်ကွံာ်အဝဲအတၢ်, ယသးဖျိးအီၤတၢ်ကမၣ် ယစဲဃာ်အတၢ်ကမၣ်န့ၣ် ဝံၤန့ၣ်မး အိၣ်အိၣ်ယဟးဝဲ ယခီၣ်န့ၣ် ယဘၣ်ယပြဲၢ်, ယဘၣ်ထဲယကလီၤဃံၤလီၤ, ဖု အဃိန့ၣ် ပစဲဃာ်ပှၤတၢ်ကမၣ်ဃၢလီၤ, မ့ၢ်ပျၢ်အိၣ်မူအါအံၤလီၤ. အဝဲန့ၣ် တၢ်မ့ၢ်တၢ်တီလၢ အမၤသးဒီးယၤ, ဟ့ၣ်ထီၣ်နတၢ်ပျၢ်ပှၤတၢ်ကမၣ်, နကန့ၢ်ဘၣ်တၢ်ပျၢ်က့ၤနၤ, ဒီးမ့ၢ်စ့ၢ်ကီး နဒီပုၢ်ဝဲၢ်အလီၤကမၣ်တၢ်ပျၢ်အကမၣ်န့ၣ် နမ့ၢ်ပျၢ်နပာ်လၢမူခိၣ်ဒီးပျၢ်နီၤ, ကယဲၢ်ဟီၣ်ကလဲကစဲဃာ်ပှၤတၢ်ကမၣ်တအိၣ်နီတ, တအိၣ်မးနီတစဲး မူအါက့လီၤ, တၢ်မူလၢအပှဲၤဒီးယွၤအဘျုးဖှိၣ်မူအါအံၤလီၤ. ကဲ ပကလဲၤဆူညါ တၢ်န့ၣ် ယဲၢ်ခါတခါန့ၣ် ဟ့ၣ်မၤစၢၤတၢ်တက့ၢ်, ဒီးနကဒိးန့ၢ်တၢ်မၤစၢၤက့ၤနၤန့ၣ်လီၤ. ဟ့ၣ်မၤစၢၤတၢ်တက့ၢ်, ဒီးနကဒိးန့ၢ်ဘၣ်က့ၤ, နကဒိးန့ၢ်တၢ်မၤစၢၤက့ၤနၤန့ၣ်လီၤ. တၢ်ဟ့ၣ်မၤစၢၤ, တၢ်ဟ့ၣ်မၤစၢၤ, ယကတဲတၢ်မ့ၢ်တၢ်တီ ဒီးယဲန့ၣ်န့ၣ် လၢညါခီယလီၤကီတၢ်လီၤ. ဖဲယလီၤကီတၢ်အခါန့ၣ် ယတဘၣ်ဆိၣ်ဂ့ၤ, ယတဘၣ်ဆိၣ်ဂ့ၤ, ဘၣ်ဆၣ်ဖဲယတလီၤကီတၢ် အိၣ်အိၣ်လီၤဆီလီၤနီၤ, လီၤဆီဒ်လဲၣ်န့ၣ်, တၢ်ဆိၣ်ဂ့ၤဟဲတခါဝံၤတခါ တခါဝံၤတခါ တခါ ယကတဲတၢ်, ယကတဲအဒိ တခါခံခါ ခဲအံၤတမ့ၢ်ခဲအံၤမး တမ့ၢ်ခဲန့ၣ် ပူၤကွံာ် ဆံဆဲးနံၣ် တုၤအဆၢကတီၢ်တခီသးဘၣ်ဆၢကတီၢ်မး ပှၤဟ့ၣ်ယၤတခီသးဆၢဝဲဆၢသီ ယဲ တၢ်နီၣ်တခီသး မန္တလေး ရင်ခွဲသီး မၤဆံဆူၣ် သၢဆၢ ပူၤဒဲး တကွံသးလၢ သံမုၢ်ငပျီတဆၢန့ၣ် ကယီကလဲာ်ဧါ တဆၢန့ၣ်န့ၣ် တၢ်န့ၣ်န့ၣ် ပှၤဟဲဆှၢလၢယအီၣ်လီၤအခိၣ်တခါတခါတခါဘျီဘျီ ကဲဟဲတၢ်ဟဲတၢ်ဟဲတၢ် အီၣ်လီၤပူၤလီၤတပူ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 ၤ အဝဲလဲၤဆှၢသမတၤစံး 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 သဝီယၤန့ၣ် လၢပအိၣ်ယၤကွဲးပျီနၤန့ၣ် ဟးဆှၢ ဟး ပှၤယသးခူနီၤ ပှၤသးပှၢ်ယလဲၤတဃံးဒီး